ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ပုၢ်ဖိဖိမုၣ်ပၢ်သးသမါခဲလၢာ်, အဲၣ်ဒိးဒုးသ့ၣ်ညါသုတၢ်ကစီၣ်တခါအံၤမ့ၢ်တၢ်လၢ အရ့ဒိၣ်ဒိၣ်မးလၢ ပှၤဟီၣ်ခိၣ်ဖိအဂီၢ်, ဒီးမ့ၢ်စ့ၢ်ကီးဝဲ တၢ်တခါလၢအလီၤဆီဒိၣ်မးန့ၣ်လီၤ. အခဲပကွၢ်ဒၣ် အမဲရကၤကီၢ်ခိၣ်လံာ် Jimmy Carter နီၤ, James Carter န့ၣ် အဝဲပှဲၤထီၣ်ဒၣ်နံၣ် 100 ဖဲလါ October ဒီးလါ December 29 သီန့ၣ် အဝဲလဲၤပူၤကွံာ်ဟီၣ်ခိၣ်လံန့ၣ်လီၤ. ဒ်မ့ၢ်ကီၢ်ခိၣ်လီၢ်လံၤတဂၤအသိးန့ၣ်ဒီးနီၤ, အခဲလၢတၢ်ခူၣ်လီၤအီၤအပူၤန့ၣ်နီၤ, ကီၢ်ခိၣ်လၢအအိၣ်မူတ့ၢ်ဝဲ အမဲရကၤကီၢ်ခိၣ်လၢအအိၣ်မူတ့ၢ်ဝဲ ဒ်သိးတၢတဂၤန့ၣ် Bill Clinton, ခံဂၤတဂၤန့ၣ် George W. Bush, ဒီးသၢဂၤတဂၤန့ၣ် အဝဲ President Obama, လွံၢ်ဂၤတဂၤန့ၣ် အဝဲ President Joe Biden, ယဲၢ်ဂၤန့ၣ် President Donald Trump. လၢပှၤကီၢ်ခိၣ်အိၣ်မူတ့ၢ်ယဲၢ်ဂၤန့ၣ် လဲၤဝဲဒၣ်လၢ President Jimmy Carter တၢ်ခူၣ်လီၤတဘျီအံၤန့ၣ်လီၤ. ပထံၣ်ဘၣ်လၢအပူၤကွံာ်န့ၣ် ဒ်သိး Donald Trump နီၤ, President Donald Trump လၢ အဝဲကဘၣ်ကထီၣ်ကီၢ်ခိၣ်ဘၣ် ညဲလိာ်ဃိာ်လီၤအသး, ဒီးဖဲန့ၣ် Bill Clinton ဒီး အဝဲ Barack Obama ဟီဒီး အဝဲသ့ၣ်အိၣ်ဒၣ်လၢ Joe Biden တကပၤ, အဃိသတးထီၣ်ခါန့ၣ် တၢ်ဒီးဂ့ၢ်လိာ်ဘှီလိာ်တဲဆါလိာ်သးဆါရၢ, နာ်က့ဒီး တုၤလၢ အတနံၤနၢၤလၢၤဘၣ်, အဝဲ President Donald Trump န့ၣ်ဂ့ၤဘျီဒီး အဝဲသ့ၣ်ခီပညီကဘၣ်ဟံး ကဘၣ်မၤသကိးတၢ်ကဘၣ်အၢၣ်လီၤတူၢ်လိာ်ဝဲလီၤမး. အဃိသတးဒီးပကဲပထံၣ်ဘၣ်လၢ အဝဲ former President Jim Carter တၢ်ခူၣ်လီၤတဘျီအံၤန့ၣ်ဒီး ကီၢ်ခိၣ်လၢအအိၣ်မူတ့ၢ်ဝဲဒၣ်ယဲၢ်ဂၤလၢ အမဲရကၤကီၢ်ခိၣ်အကျါန့ၣ်နီၤ အဝဲဟဲထီၣ်ဝဲခဲလၢာ်လီၤ. ဒီးမ့ၢ်လၢ ပှၤလၢအခီၣ်ရူၢ်သးလၢအပူၤကွံာ်ဒ်သိးလၢအကဲဝဲဒၣ်ကီၢ်ခိၣ်ခံန့ၣ် ပာ်ဘျုးဂၤ, ဖဲန့ၣ်ပထံၣ်ဘၣ်လၢ အဝဲ President Bill Clinton ဒီးအမါ, သမ္မတ President George W. Bush ဒီးအမါ, အဝဲ President Joe Biden ဒီးအမါ, ဒီး President Obama ဒီး President Donald Trump ဒီးအမါဟဲထီၣ်ဝဲဖဲန့ၣ် ဒီးသကိးဒီးပထံၣ်ဘၣ်လၢ ဖဲအပူၤကွံာ်တၢ်ဃုထၢန့ၣ်နီၤ President Obama တဲတၢ်ဆါဆါလၢဘၣ်ဃးလၢ President Donald Trump အဂ့ၢ်လီၤ. ဒီး President Donald Trump တဲဝဲဆါဆါစ့ၢ်ကီးဘၣ်ဃးလၢ President Joe Biden လီၤ. နာ်က့ခဲပထံၣ်ဘၣ်လၢ အဝဲသ့ၣ်တဖၣ်လၢတၢ်လဲၤခူၣ်လီၤဒီး အဝဲ former President Jim Carter ဆၢကတီၢ်န့ၣ်နီၤ အဝဲ President Obama ဒီး President Donald Trump ဆ့ၣ်နီၤဘူးလိာ်သးဒီးတဲသကိးတၢ်မ့ၢ်တၢ်လၢ အဝဲ လီၤတိၢ်လီၤဆီဒိၣ်မးတခါန့ၣ်လီၤ. အဃိသတးပဝဲလီၤဆီဒၣ်လၢပှၤ ကီၢ်သူလ့ၤဖိခိၣ်နၢ် KNU ခိၣ်နၢ် အဝဲ KNLA ခိၣ်နၢ် KTLA ခိၣ်နၢ်သ့ၣ်တဖၣ်မ့ၢ် အဝဲထံၣ်လိာ်သကိးသးဘၣ်မနုၤတသ့လဲၣ်နီၤ. အဝဲကီၢ်ခိၣ်ကီၢ် USA ကီၢ်ဖးဒိၣ်ကီၢ်ခိၣ်သ့ၣ်တဖၣ်လၢ တဲဆါလိာ်သးဒ်လဲၣ်သနာ်က့ဒီး လၢတၢ်ဒ်အဖီခိၣ်န့ၣ် ထံၣ်လိာ်သးဒီးလၢအိၣ်တဲသကိးတၢ်မတၤသ့ဒီး လၢတၢ်လဲၤထီၣ်ထီဖီခိၣ်န့ၣ် ပှၤမၤစၢၤသ့မ့ၢ်နီၤ. အဃိသတးလီၤဆီဒၣ်လၢ ပ KNU KNLA KTLA အခိၣ်နၢ်သ့ၣ်တဖၣ်လီၤဆီဒၣ်ဒ်သိးပတဲလၢ အဝဲ ဖုပဒိၣ်ကွဲၤထူဝ့ ဒ်သိး ဖုသကိးတလၢာ်နဒါ, ဖုသကိးတလၢာ်ဘီကၠီၣ်, ဖုသကိးတလၢာ် Johnny, ဒီးဖုသကိးတလၢာ်ရွှေဝါ, ဖုသကိးတလၢာ် Steve, ဒီးအဝဲ ဗိုလ်မှူးကြီး ချစ်သူ, နဖု ဖုသကိးတလၢာ်ထီၣ်လ့, ဒ်သိးလၢဖု ဖုဘိၣ်ဘံၣ်နီၤ ပှၤကျါန့ၣ်နီၤ ထံၣ်လိာ်သးတသ့ဘၣ်နီၤ, လၢထံၣ်လိာ်သးတဘူးဘၣ်ဟီနီၤ, တၢ်လၢကီၢ်အိၣ်ဒီးကီၢ်ဒိၣ်ကီၢ်လဲၢ်တဲဆါသးထဲလဲၣ်သနာ်က့ဒီး ထံၣ်ဘၣ်လၢလဲၤထံၣ်လိာ်သး လၢအိၣ်သကိးတဲသကိးတၢ်သ့, ဒီးပဝဲခိၣ်နၢ်န့ၣ်နီၤ ပဆိကမိၣ်တဲသကိးတၢ်လဲၤသကိးတၢ်တဲသကိးကသံကစီဒီလီၤ. ပမ့ၢ်ကွၢ်က့ၤတၢ်အိၣ်သးအံၤဒီး ပပှၤကလုာ်ခိၣ်နၢ်သ့ၣ်တဖၣ် ထံကီၢ်မးတန့ၢ်ဒံးဘၣ်, ဟံၣ်လိာ်သးတသ့ဘျီဒီး တၢ်အံၤတၢ်ဖးကီ, အဃိသတးပဆၢမုၢ်လၢ်လၢ ပခိၣ်ပနၢ်သ့ၣ်တဖၣ်န့ၣ် ကဟံးန့ၢ်တၢ်ဒိတဲာ်ဝဲအံၤဒီး အဝဲ မၤသကိးတၢ်ထံလီၢ်သကိး မၤသကိးတၢ်ဃူဃူတုၤလၢ န့ၢ်တၢ်သဘျ့န့ၣ် မ့ၢ်တၢ်မုၢ်လၢ် ဒီးပတၢ်ဆၢဂ့ၤဆၢဝါသ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ် မၤသကိးတၢ်ဒ်လဲၣ်ဒ်လဲၣ်သနာ်က့, ပမ့ၢ်တဲဆၢလီၤသးဒ်လဲၣ်လဲၣ်သနာ်က့ဒီး ပမုၢ်လၢ်လၢ တဲသကိးတၢ်သ့ တဲဃူတဲဖိးလိာ်သးကသ့န့ၣ် မ့ၢ်တၢ်ဆၢမုၢ်လၢ်ဒိၣ်အါစ့ၢ်ကီးလၢ ပပှၤကလုာ်န့ၣ် ထံသဘျ့ကီၢ်သဘျ့လၢအဆိအချ့န့ၣ်လီၤ. မ်ယွၤဆိၣ်ဂ့ၤက့ၤ ကီၢ်အမဲရကၤကီၢ်ခိၣ် လၢအိၣ်မူလီၤတဲာ်သ့ၣ်တဖၣ်ကိးဂၤဒဲး, ဒီးကစၢ်ယွၤဆိၣ်ဂ့ၤစ့ၢ်ကီး ယပှၤကလုာ်ခိၣ်နၢ်လၢ အလီၤမုၢ်လီၤဖးသ့ၣ်တဖၣ်, ခိၣ်နၢ်လၢအ ထံၣ်လိာ်အသးတဘူၣ်သ့ၣ်တဖၣ် ကထံၣ်လိာ်အသးဘူၣ်ခါဆူမဲာ်ညါဒီး ကတဲသကိးဘၣ်ဃးဒီးတၢ်လၢလဲၤထီၣ်လဲၤထီ အဂီၢ်န့ၣ် မ့ၢ်တၢ်ဆၢမုၢ်လၢ်ဒိၣ်အါစ့ၢ်ကီးန့ၣ်လီၤ. မ်မုၢ်ထီၣ်သီ လၢကဆိၣ်န့ၢ်ပခိၣ်ပနၢ်သ့ၣ်တဖၣ်လၢ တၢ်ဃူတၢ်ဖိးတၢ်အ့ၣ်တၢ်ကွံတၢ်အ့ၣ်ပှၤကလုာ်ဒီး တၢ်ကန့ၢ် တၢ်မၤနၢၤလၢအဆိအချ့ ဒီးကသူၣ်ထီၣ်ဘၣ်ကီၢ်ဒီးပပှၤကလုာ်ထူၣ်ဖျဲးထီၣ်က့ၤလၢ ကုၢ်အလီၢ် လၢတၢ်မၤကိၢ်မၤဂီၤမၤသံမၤဝီအလီၢ်န့ၣ် မ့ၢ်တၢ်ဆၢဂ့ၤဆၢဝါသုအဒိၣ်န့ၣ်လီၤ. မ်ယွၤဆိၣ်ဂ့ၤသုတက့ၢ်. တၢ်ဘျုးဒိၣ်မး ကိးဂၤဒဲးတက့ၢ်.